ဟါလၢအဂ့ၤ, ပတမံခ့ဒံးဘၣ်နီၤ, ပကမၤလိသကိးကစၢ်ယွၤကလုၢ်ကထါတၢ်မ့ၢ်တၢ်ကယီကယီဖိလီၤ. ပကဃ့ဘါထုကဖၣ်ဒီး ပကမၢကစၢ်ယွၤ ဒုးနၢ်ပၢၢ်ပှၤနီၤ. ယဲနာ်က့ ယကဃ့ဘါထုကဖၣ်ဒီး ယကမၢကစၢ်ယွၤဟ့ၣ်ခီဟ့ၣ်နီၤလီၤ. ယဟ့ၣ်တၢ်မနုၤမးတသ့ဘၣ်နီၤ. အဃိဒီးပကဃ့ဘါထုကဖၣ်ဖုၣ်ကိာ်, ယွၤပကစၢ်, ပအးလီၤတၢ်ရဲၣ်တၢ်ကျဲၤအံၤလၢကစၢ်စုပူၤလီၤ. တဟါညါအံၤ ပအဲၣ်ဒိးမၤလိဝဲဒၣ် လံာ်ကလၤတံ အဆၢဒိၣ် 5 အဆၢဖိ 24, အဃိဒီး အဘၣ်ဃးဒီးတၢ်တဆၢအံၤ မ့ၢ်နအဲၣ်ဒိးမၢပနၢ်ပၢၢ်အီၤဒ်လဲၣ်န့ၣ် ယနီၢ်ကစၢ်ဒၣ်စ့ၢ်ကီး ယတဲတဘၣ်ဘၣ်. အဃိဒီးယအးလီၤလၢကစၢ်စုပူၤ, ဒ်သိးယွၤပှၤဂီၢ်မုၢ်ကိးဂၤဒဲး ကစၢ်ကကတိၤကသွံတၢ်ဒီး ကနၢ်ပၢၢ်ဝဲဒ်ကစၢ်အဲၣ်ဒိးဒုးနၢ်ပၢၢ်အီၤအသိးကသ့ဒီး ကမၤန့ၢ်က့ၤတၢ်ထူၣ်ဖျဲးနီၢ်နီၢ်ဒီးကမၤန့ၢ်သးအဂံၢ်အဘါ မ့ၢ်ပတၢ်လိၣ်ဘၣ်ကစၢ်တၢ်မၤစၢၤ ကွဲမုာ်ကစၢ်ဒီးအးလီၤတၢ်ခဲလၢာ်လၢကစၢ်စုပူၤ, ခီဖျိယ့ၣ်ၡူးခရံာ်အမံၤလီၤ ပၢ်လၢမူခိၣ်, အၤမ့ၣ်. ကလၤတံ အဆၢဒိၣ် 5 အဆၢဖိ 24 န့ၣ် တဲဝဲဒၣ် ဒီးပှၤလၢအဘၣ်ဃးဒီးခရံာ်တဖၣ်န့ၣ် ပျၢ်ထီအဖံးအညၣ်အိၣ်ဒီးအသးဆၢတၢ်, ဒီးအတၢ်သးကွံတဖၣ်လၢထူၣ်စုညါအလိၤလီၤ. အဃိဒီး ခီဖျိလၢလံာ်စီဆှံတဆၢအံၤန့ၣ် ဘၣ်မနုၤအဃိ ကစၢ်ယွၤမၢဝဲဒၣ် ပဘၣ်ပျၢ်ထီကွံာ်ဝဲဒၣ် ပတၢ်သးကွံဟီၣ်ခိၣ်သ့ၣ်တဖၣ်လၢ ထူၣ်စုညါအလိၤလဲၣ်. ဘၣ်မနုၤအဃိကစၢ်ယွၤလိၣ်ဘၣ်ဝဲဒၣ်တၢ်ဂ့ၢ်ဝဲအံၤလဲၣ်. တနံၤညါအံၤ ပကမၤလိသကိး ကယီကယီဖိမ့ၢ်နီၤ. လံာ်စီဆှံတဆၢကကဲထီၣ်အသးန့ၣ် တမ့ၢ်လၢတၢ်ညီဘၣ်. မ့ၢ်ဝဲဒၣ်ဒ်သိး ကစၢ်ယွၤကတိၤတၢ်, ပစံးတၢ်အဒိ ဝဲပရူးထါစံးထီၣ်ပတြၢၤယိၤ 23, ယွၤမ့ၢ်ယပှၤကွၢ်သိ တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤဘၣ်. ဘၣ်ဆၣ် စီၤဒၤဝံးလၢအကွဲးဝဲဒၣ်ထါစံးထီၣ်ပတြၢၤ 23 ဝဲန့ၣ်န့ၣ် အဝဲအဂီၢ်ထါစံးထီၣ်ပတြၢၤ 23 တအိၣ်ဒံးဘၣ်. အဝဲတဖးဘၣ်, ပှၤကွဲးန့ၢ်အီၤတအိၣ်ဘၣ်. ဘၣ်ဆၣ်အဝဲကိးဂၤကလၢၤဘၣ်ဝဲဒၣ် လၢတၢ်ကီတၢ်ခဲအပူၤန့ၣ် ကစၢ်ယွၤမ့ၢ်ဝဲဒၣ်အပှၤကွၢ်သိ, အတၢ်ဆှၢအီၤလၢထံဂၤနံၤ, လၢအတၢ်ဃ့ၢ်သ့ၣ်တဖၣ်အပူၤန့ၣ် မၤန့ၢ်ဝဲဒၣ် ကစၢ်ယွၤအတၢ်မ့ၢ်တၢ်အဃိဒီးကွဲးဝဲ. အဃိဒီး တမ့ၢ်လၢပဖးလံာ်စီဆှံအဃိဒီး ပမၤန့ၢ်တၢ်ဂံၢ်တၢ်ဘါ, ပတၢ်အိၣ်မူန့ၣ်ကဘၣ်မ့ၢ်စ့ၢ်ကီးဝဲဒၣ် လံာ်စီဆှံအဖျၢၣ် ဒ်သိးစီၤဒၤဝံးသ့ၣ်တဖၣ်, ဒ်သိးပှၤကွဲးလံာ်စီဆှံသ့ၣ်တဖၣ်မ့ၢ်နီၤ. အအံၤစ့ၢ်ကီးမ့ၢ်ဝဲဒၣ် စီၤပီလူးကွဲးန့ၢ်ဝဲဒၣ် ပှၤကလၤတံတၢ်အိၣ်ဖှိၣ်ဖိသ့ၣ်တဖၣ်. ဘၣ်မနုၤအဃိလဲၣ်န့ၣ် ပသ့ၣ်ညါလီၤ အဝဲသ့ၣ်န့ၣ် လံာ်စီဆှံအလီၢ်လံၤတကတြူၢ် အလုၢ်အလၢ်သ့ၣ်တဖၣ်န့ၣ် အဝဲသ့ၣ်မၤဝဲန့ၢ် မၤဝဲထီၣ်ဘးအဃိဒီး ဆိကမိၣ်ဝဲဒၣ်လၢ သးမၤန့ၢ်တၢ်အုၣ်က့ၤခီၣ်က့ၤလၢတၢ်သ့ၣ်တဖၣ်န့ၣ်အဃိဒီး စီၤပီလူးတၢ်ဘၣ်တဲအီၤတမ့ၢ်ဘၣ်. တၢ်သ့ၣ်တဖၣ်အံၤန့ၣ် ပဘၣ်ပျၢ်ထီလၢထူၣ်စုညါနီၤ. အဃိဒီးပကလဲၤက့ၤဒၣ်လၢကယီကယီဖိလၢတၢ်ဘၣ်တ့န့ၣ်လီၤနီၤ. အဃိဒီးပမ့ၢ်ကွၢ် slide သီတခါန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤတ့လီၤဝဲဒၣ်ပှၤကညီအဝဲအံၤန့ၣ်လီၤ. ကစၢ်ယွၤပသ့ၣ်ညါလီၤ. ပၢ်ဖိဒီးသးစီဆှံ မ့ၢ်ဝဲဒၣ်ယွၤသၢဂၤတဂၤဃီ, ဒီးအတၢ်တ့လီၤဝဲဒၣ်ပှၤကညီဝဲအံၤန့ၣ်, ပမ့ၢ်ကွၢ်လၢ 1 မိၤၡ့ အဆၢဒိၣ် 2 အဆၢဖိ 7 န့ၣ်တဲဝဲဒၣ်, ဒီးကစၢ်ယွၤတ့လီၤပှၤကညီလၢဟီၣ်ခိၣ်အကမူၣ်, ဒီးအူသဖိတၢ်မူအသးဆူအနးဒ့ပူၤ, ဒီးပှၤကညီကဲထီၣ်ပှၤအသးသမူတဂၤလီၤ. ကစၢ်ယွၤအတၢ်အူသဖိလၢ ပှၤကညီအနးဒ့အပူၤအဝဲအံၤန့ၣ် တၢ်မနုၤသ့ၣ်တဖၣ်ပာ်ထွဲလဲၣ်. ကစၢ်ယွၤပၢ်အတၢ်အဲၣ်န့ၣ် ပာ်ထွဲဝဲဒၣ်ဖဲန့ၣ်. ပမ့ၢ်ကွၢ်လၢ 1 ယိၤဟၣ် အဆၢဒိၣ် 4 အဆၢဖိ 8 န့ၣ် ယွၤမ့ၢ်တၢ်အဲၣ်တၢ်ကွံနီၤ, ပၢ်အတၢ်အဲၣ်န့ၣ် ပာ်ထွဲဝဲဒၣ်ဖဲန့ၣ်. ဒီးတကးဒံးဘၣ် ပမ့ၢ်ကွၢ်လၢ 1 သ့းစၤလနံ အဆၢဒိၣ် 1 အဆၢဖိ 6 န့ၣ် ပထံၣ်ဘၣ်ဝဲဒၣ်လၢ သးစီဆှံအတၢ်သးခု, သးစီဆှံအတၢ်သးခုစ့ၢ်ကီး ပာ်ဃုာ်ဝဲဒၣ်လၢတၢ်သးဝဲန့ၣ်အပူၤ. ဒီးပမ့ၢ်ကွၢ်လၢယိၤဟၣ်အဆၢဒိၣ် 16 အဆၢဖိ 27 န့ၣ် ကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိးစ့ၢ်ကီး ပာ်ဝဲလၢတၢ်အူဝဲန့ၣ်အကိာ်ပူၤမး. အဃိဒီး ပှၤကညီလၢကစၢ်ယွၤတ့လီၤအီၤတဂၤန့ၣ် အဝဲအိၣ်ဒီးကစၢ်ယွၤအတၢ်အဲၣ်, အခီပညီပှၤလၢအဂ့ၤလၢအဖီခိၣ်မ့ၢ်ဂ့ၤ, တဂ့ၤလၢအဖီခိၣ်မ့ၢ်ဂ့ၤ အဲၣ်ဝဲကဲလီၤ. ဘၣ်ဆၣ်တုၤအဝဲလဲၤတုၤဆူတၢ်လီၤကမၣ်ဘီန့ၣ် မုၣ်ကီၤလံၢ်အတၢ်အဲၣ်ဟဲနုာ်က့ၤလၢအပူၤအဃိဒီး ပှၤလၢအဂ့ၤလၢအဖီခိၣ်ဒီးအဝဲအဲၣ်ဝဲ, ပှၤလၢအတဂ့ၤလၢအဖီခိၣ်ဒီးအဝဲအဲၣ်ဝဲတကဲလၢၤဘၣ်. ဒ်န့ၣ်အသိး အခီၣ်ထံးခီၣ်ဘိလၢကစၢ်ယွၤအူနုာ်ဝဲဒၣ် တၢ်သးခုလၢအမ့ၢ်ဝဲဒၣ် သးစီဆှံ, 1 သ့းစၤလနံ ဆၢဒိၣ် 1 ဆၢဖိ 6 ပၢ်, သးစီဆှံအကိညါပူၤလၢတၢ်သးခုလၢကစၢ်ယွၤအူနုာ်လၢပပူၤဝဲန့ၣ်အခါန့ၣ်န့ၣ် တၢ်မၤအသးဒ်လဲၣ်ဒ်လဲၣ် ပှၤကညီန့ၣ် သးခုဝဲကဲ, အီၣ်တိၣ်လီၤ, သးခုဝဲကဲလီၤ. ဘၣ်ဆၣ်သနာ်က့ဒီး ခီဖျိလၢ တၢ်လီၤကမုၢ်လီၤကမၣ်သ့ၣ်တဖၣ်ကဲထီၣ်ဝံၤအလီၢ်ခံဘီန့ၣ် ပှၤကညီန့ၣ် သးခု, တၢ်မ့ၢ်လီၤသးခုမ့ၢ်ဘၣ်အီၤန့ၣ် သးခုဝဲ, တၢ်လီၤသးခုမ့ၢ်တဘၣ်အီၤဒီး သးခုဝဲတကဲစ့ၢ်ကီးဘၣ်. ဒ်န့ၣ်အသိး ကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိး, ကစၢ်ယ့ၣ်ၡူးခရံာ်အတၢ်ဃူတၢ်ဖိး အဃိဒီး တနံၤညါအံၤဒ်လဲၣ်အံၤဒ်လဲၣ်အံၤ အဝဲန့ၣ် တဘၣ်ဃးဒီး ပယီၤတဲဝဲဒၣ်လၢ ငြိမ်သက်ခြင်း မ့ၢ်နီၤ, တဘၣ်ဃးဒီး အခြေအနေပေါ်မှာ ငြိမ်သက်တာ မဟုတ်တော့ဘူး။ ဘယ်လိုအခြေအနေမျိုးဖြစ်ဖြစ် သူက ငြိမ်သက်သောသူ ဖြစ်တယ်။ အဲ့ဒါ ဘုရားသားတော်ဆီက လာတဲ့ အသက်။ အဃိဒီး ဘၣ်ဆၣ်တနံၤညါအံၤန့ၣ် မ့မ့ၢ်တၢ်လၢအဟဲလၢမုၣ်ကီၤလံၢ်အအိၣ်န့ၣ် မ့ၢ်လီၤငြိမ်သက်အခါဒီး ငြိမ်သက်လီၤ. မ့ၢ်တငြိမ်သက် မ့ၢ်တကဲအခါဒီး ပတငြိမ်သက်ဘၣ်. အဃိန့ၣ် slide ဖိဝဲအံၤဒ်ပထံၣ်ဘၣ်ဒ်လီၤ. ပကကွၢ် အသီတ slide နီၤ, အသီတ slide န့ၣ် ကစၢ်ယွၤတ့လီၤပှၤဒ်လဲၣ်. ကစၢ်ယွၤတ့လီၤပှၤန့ၣ် ပထံၣ်ဘၣ်ဝဲဒၣ်လၢ spirit, soul and body နီၤ. ဒီး body အဝဲန့ၣ်ဒီး body အဂၤတခါန့ၣ် အဝဲကဘၣ်ရ့လိာ်သးလၢ အာရုံငါးပါးနီၤ, အမြင်အကြား အနံ့အရသာ အထိအတွေ့နီၤ, ကဘၣ်ရ့လိာ်သး. မ့မ့ၢ် spirit ဒီးအတၢ်ရ့လိာ်သးဒီးယွၤန့ၣ် ကဘၣ်မ့ၢ်ဒၣ်ဝဲလၢ ဆၣ်ငတ်ခြင်းလီၤ. ယသးဒ်တၢ်ဟိဆၢန့ၢ်ထံအသိး စီၤဒၤဝံးတဲဝဲဒၣ်, ဒ်တၢ်ဟိဆၢန့ၢ်ထံအသိး ယသး. အဃိတနံၤညါအံၤ သးလၢ spirit ဝဲန့ၣ်လီၤ ကစၢ်ယွၤဟဲအိၣ်ဝဲဒၣ်သ့လီၤ. အဃိဒီးသးလၢအစၢၢ်ဆၢကစၢ်ယွၤစ့ၢ်ကီး ကဘၣ်မ့ၢ်ဒၣ် spirit ဝဲန့ၣ်လီၤ. အဃိတနံၤညါအံၤ အဃိန့ၣ် လံာ်စီဆှံအိၣ်ဝဲဒၣ်တဲဝဲဒၣ် ပှၤသ့ၣ်တဖၣ်အံၤန့ၣ် ဟဲဘါဒၣ်ယၤလၢအနီၣ်အထးခိၣ်လီၤ. မ့မ့ၢ်အသးယံာ်ဒီးယၤန့ၣ် အဝဲအဲၣ်ဒိးတဲဒၣ်ဒၣ်ဝဲ. အဃိဒီးပမ့ၢ်ဘါဒၣ်ယွၤလၢပထးခိၣ်အဝဲအံၤန့ၣ် မ့ၢ်ဒၣ်အာရုံငါးပါးလီၤ. အာရုံငါးပါးဝဲန့ၣ် တလဲၤလၢကစၢ်ယွၤအအိၣ်ဘၣ်, လဲၤဒၣ်လၢ ပှၤ family ဒီး ပှၤအဂၤသ့ၣ်တဖၣ်လီၤ, ပတ်ဝန်းကျင်သ့ၣ်တဖၣ်အအိၣ်လီၤမ့ၢ်နီၤ. ဒီးပကကွၢ်အသီတ slide ဖိန့ၣ်လီၤ. တခါတခါကိးညါဖိန့ၣ် ပကထံၣ်ဘၣ်တၢ်နီၤ. အဝဲအံၤ ပမ့ၢ်ကွၢ်က့ၤ တၢ်လၢ spirit န့ၣ်မ့ၢ်ဝဲဒၣ်ပကစၢ်နီၤ. ဒီးတၢ်လၢပ soul လၢပသးန့ၣ်ဝဲန့ၣ်မ့ၢ်ဝဲဒၣ်ပ manager နီၤ. ဒီးပ body ဝဲအံၤန့ၣ်မ့ၢ်ဝဲဒၣ်ပပှၤမၤတၢ်ဖိလီၤ. နီၢ်ခိဝဲအံၤန့ၣ်မ့ၢ်ဒၣ်ပှၤမၤတၢ်ဖိလီၤ. ပှၤမၤတၢ်ဖိလီၤ. မ့မ့ၢ်ပသးတဖျၢၣ်အံၤန့ၣ် မ့ၢ်ဝဲဒၣ်ပ manager ဒီးပ spirit န့ၣ်မ့ၢ်ဝဲဒၣ်ပကစၢ်နီၤ လၢအရ့လိာ်သးဒီး လၢ spirit ကိးညါဖိန့ၣ် ပကထံၣ်ဘၣ်ဝဲဒၣ် တၢ်အိၣ်သၢမံၤနီၤ. တၢ်တၢတမံၤလၢအမ့ၢ်ဝဲဒၣ် သဟာယ, အဝဲအံၤန့ၣ်မ့ၢ်ဝဲဒၣ်လၢကစၢ်ယွၤဟဲအိၣ်ခူသူၣ်အလီၢ်, ကစၢ်ယွၤဟဲအိၣ်ခူသူၣ်အလီၢ်နီၤ. ထါစံးထီၣ်ပတြၢၤ 46 ဆၢဖိ 1 န့ၣ် အဝဲအံၤလီၤ. ဒီးပဝဲတဘျီဘျီပမ့ၢ်သးသယုၢ်ကစၢ်ယွၤဒီး ပလဲၤဃ့ၢ်ထီၣ်အိၣ်ခူသူၣ်လၢကစၢ်ယွၤန့ၣ် ဝဲန့ၣ်မ့ၢ်ဒၣ်ထါစံးထီၣ်ပတြၢၤ 91 ဆၢဖိ 1 လီၤ. အဃိဒီးကစၢ်ယွၤအတၢ်ခူသူၣ်အိၣ်ခံခါ ပလဲၤအိၣ်ခူသူၣ်လၢအပူၤသ့, အဝဲဟဲလီၤအိၣ်လၢပပူၤဒီးပာ်ခူသူၣ်ပှၤဒီး ဒုးပူၤဖျဲးပှၤလၢတၢ်ကီတၢ်ခဲသ့ၣ်တဖၣ်သ့လၢ spirit အကိးညါပူၤလၢအမ့ၢ်ဝဲဒၣ် သဟာယအဝဲန့ၣ်လီၤ. ဒီးလၢအကိးညါပူၤခံခါတခါလၢအမ့ၢ်ဝဲဒၣ် နၢ်သဲး, နၢ်သဲးအဝဲအံၤန့ၣ်မ့ၢ်ဝဲဒၣ်ပကစၢ်ပတၢ်, မ့ၢ်ဝဲဒၣ်ပကစၢ်ပတၢ်လီၤ. ဒီးလၢအဖီလာ်တခါလၢအမ့ၢ်ဝဲဒၣ် အီတပး, အီတပးဝဲအံၤန့ၣ် ကစၢ်ယွၤမ့ၢ်တအိၣ်န့ၣ် တၢ်မၤသးဒီးပှၤလၢတပျီၣ်ဘၣ်ပှၤဘၣ်. အခီပညီ နသးမ့ၢ်မူန့ၣ် နမ့ၢ်မူက့ၤလၢ န spirit ဝဲအံၤမ့ၢ်မူန့ၣ် ကစၢ်ယွၤမ့ၢ်တအိၣ်နအိၣ်တပျီၣ်ဘၣ်. နမ့ၢ်တဖးဘၣ်ကစၢ်ယွၤအကလုၢ်ကထါဒီးနအိၣ်တပျီၣ်ဘၣ်. နမ့ၢ်တရ့လိာ်ဘၣ်နသးဒီးကစၢ်ယွၤစ့ၢ်ကီး နအိၣ်တပျီၣ်ဘၣ်. ဒီးပကကွၢ်လၢ soul လၢသးဖဲန့ၣ်စ့ၢ်ကီး ပကထံၣ်ဝဲဒၣ် mind အဝဲအံၤန့ၣ်မ့ၢ်ဝဲဒၣ်အတွေး, နအဲၣ်ဒိးတွေးတၢ်ဒ်လဲၣ်ဒ်လဲၣ်န့ၣ် ကစၢ်ယွၤန့ၣ်ဒ်တွေးကလီနၤလီၤ. အဃိဒီးမ့ၢ်ကလၤတံအဆၢဒိၣ် 5 အဆၢဖိ 24 လၢတဲဝဲဒၣ် ပျၢ်ထီသးတဝဲအံၤလၢထူၣ်စုညါအလိၤ အခီပညီန့ၣ် နမ့ၢ်တပျၢ်ထီန့ၣ် ကစၢ်ယွၤမၤတၢ်တသ့ဘၣ်အဃိ, နမ့ၢ်တပျၢ်ထီန့ၣ် အဝဲဟဲကတိၤတၢ်ဒီးနၤတသ့လၢၤဘၣ်အဃိနီၤ. အဃိဒီးအဝဲဃ့ကညးဝဲဒၣ်ပှၤဒ်သိးပကပျၢ်ထီအီၤနီၤ. ဒီးပှၤလၢအတစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်တဂၤစ့ၢ်ကီး အကပျၢ်ထီအသးအလီၢ်လံၤအဂီၢ်လၢအထူၣ်စုညါတအိၣ်ဘၣ်. အဝဲအံၤန့ၣ်န့ၣ်မ့ၢ်ဒၣ်ပဝဲသ့ၣ်ပမၤန့ၢ်တၢ်ခွဲးတၢ်ယာ်လီၤဆီဒီး တနံၤညါအံၤတၢ်ခွဲးတၢ်ယာ်လီၤဆီလၢပမၤန့ၢ်ပှၤလၢ ကစၢ်ယွၤဟ့ၣ်ဃာ်ပှၤထူၣ်စုညါတဘိလၢ ပကဘၣ်တီၣ်ထီၣ်ဝဲဒၣ် ပှၤအလီၢ်လံၤအဂီၢ်န့ၣ် ပမ့ၢ်တတီၣ်ထီၣ်န့ၣ် ပသးကမၤဒ်လဲၣ်, ပသးကလဲၤတီၣ်ထီၣ်လၢဆၢကတီၢ်ဖဲလဲၣ်, ဒီးပကမၢကစၢ်ယွၤမၤတၢ်ဒီးပှၤလၢဆၢကတီၢ်ဖဲလဲၣ်န့ၣ် တနံၤညါအံၤအလီၢ်လၢ ပကြၢးဆိကမိၣ်လီၤတံၢ်လီၤဆဲးနီၤ. အဃိဒီးလၢ soul ကိညါပူၤလၢအအိၣ်ဝဲဒၣ် mind မ့ၢ်ဂ့ၤ, will ဆန္ဒ, emotion လၢအမ့ၢ်ဝဲဒၣ် ခံစားမှု, တၢ်သၢခါအံၤန့ၣ် ကစၢ်ယွၤဟ့ၣ်ဃာ်အီၤတၢ်ပျဲလၢလၢပှဲၤပှဲၤလီၤ. နအဲၣ်ဒိးမၢနမါပၢနၤသ့, နအဲၣ်ဒိးမၢကစၢ်ယွၤပၢနၤသ့, ကစၢ်ယွၤတတြီဘၣ်. နအဲၣ်ဒိးမၢနသရၣ်ပၢနၤသ့, နအဲၣ်ဒိးမၢနကစၢ်ပၢနၤသ့, နအဲၣ်ဒိးမၢကစၢ်ယွၤပၢနၤသ့, နအဲၣ်ဒိးမၢမုၣ်ကီၤလံၢ်ပၢနၤသ့. အဝဲအံၤန့ၣ် သးဝဲအံၤန့ၣ် အဃိဒီး သးဝဲအံၤတခါန့ၣ် ကစၢ်ယွၤတတြီအီၤဘၣ်, အိၣ်ဒၣ်လၢပဝဲသ့ၣ်ပဖီခိၣ်လီၤ. အဃိပမ့ၢ်အဲၣ်ဒိးရ့ယွၤနီၤ, အဃိန့ၣ် ပကလဲၤတဲ ကစၢ်ယွၤဧၢ, မၤစၢၤယၤဒ်သိးယကရ့လိာ်နၤနီၤ. ကစၢ်ယွၤ ယအဲၣ်ဒိးရ့ဒီးနၤလီၤ, ယအဲၣ်ဒိးရ့ဒီးနၤလီၤ. ခဲအံၤနီၤ, ဘၣ်ဆၣ်လၢယဂံၢ်ယဘါတန့ၢ်အဃိ မၤစၢၤယၤ, ဒ်န့ၣ်ဒ်အဝဲကမၤစၢၤနၤနီၤ. မ့ၢ်နမ့ၢ်တဲလၢ မၤစၢၤယၤဒ်သိးယကရ့နၤဒီး တမ့ၢ်လၢအဆင်ကပြေဘၣ်. နကဘၣ်တဲလၢ ယအဲၣ်ဒိးရ့ဒီးနၤခဲအံၤအဃိ မၤစၢၤယၤ. အဃိဒီးတနံၤညါအံၤ သးဝဲအံၤန့ၣ်မ့ၢ်ဝဲဒၣ်တၢ်တခါလၢ ကစၢ်ယွၤဟ့ၣ်ကွၢ်ဘၣ် free choice နီၤ. ဒီးမ့မ့ၢ်လၢ body တပၤဒ်န့ၣ်မ့ၢ်ဝဲဒၣ် blood, flesh ဒီး bone ဒ်န့ၣ် ပသ့ၣ်ညါခဲလၢာ်လီၤ. အဝဲအံၤဒ် ဘၣ်ဆၣ်သနာ်က့ဒီး ကစၢ်ယွၤအတၢ်ကတိၤန့ၣ် ဟဲနုာ်လီၤဝဲလၢပ spirit, ဒီးပ spirit န့ၣ် အဝဲလဲၤဝဲဆူပ manage အအိၣ်, ဒီး manage န့ၣ် အဝဲလဲၤဝဲဆူပခိၣ်နူာ်ကိညါပူၤဒီး မၢဝဲဒၣ်ပပှၤမၤတၢ်ဖိလၢအမ့ၢ်ဝဲဒၣ်ပနီၢ်ခိဝဲအံၤ ဟူးဒီးဂဲၤဒီးမ့ၢ်နီၤ. ကဲပကလဲၤကွၢ်အသးတ slide ဖိနီၤ, မၤသးဒ်သိးအခဲအံၤ phone အ company တခါန့ၣ် အဝဲတ့လီၤဝဲဒၣ် phone, ပကလဲၤကွၢ်အသးတ slide ဖိ ဝံသးစူၤနီၤ. ဒ်အံၤလီၤ, အဝဲသဘောတရားဟဲဒ်အံၤလီၤနီၤ. အဝဲအ SIM company န့ၣ် အဝဲ connection န့ၣ် အိၣ်ဒၣ်လၢ SIM ကိညါပူၤလီၤ. တအိၣ်လၢ body ကိညါပူၤဘၣ်, တအိၣ်လၢ circuit board ကိပူၤဘၣ်နီၤ. ဘၣ်ဆၣ်သနာ်က့ဒီး SIM မ့ၢ်တအိၣ်နာ်က့န့ၣ် circuit board ဒီး phone အ body န့ၣ် မၤတၢ်သ့, မၤတၢ်လၢ offline application သ့ၣ်တဖၣ်သ့. ဒ်ပစံးတၢ်ဒိ Zapya သ့ၣ်တဖၣ်မ့ၢ်ဂ့ၤ application အဂုၤအဂၤအိၣ်ဝဲနီၤ, နဒိ video, နဒိတၢ်ဂီၤ, နမၤတၢ်အဂုၤအဂၤ နကွၢ်ရုပ်ရှင်ဒီးန့ၣ်ခဲလၢာ်, ဘၣ်ဆၣ် connection တဘၣ်. အဃိဒီး တနံၤညါအံၤ ပှၤကညီလၢအတဒိကနၣ်လၢကစၢ်ယွၤအကလုၢ်ဒီးလီၤဖးဒီးကစၢ်ယွၤဘၣ်ဆၣ်သနာ်က့ဒီး အိၣ်ဝဲသ့မ့ၢ်န့ၣ် အိၣ်ဝဲသ့လၢတၢ်ဂ့ၢ်ဝဲအံၤလီၤ. အဃိဒီးအဝဲသ့ၣ် ဘၣ်ဃးဒီးသူၣ်လၢသးန့ၣ် အဝဲသ့ၣ်တသ့ၣ်ညါဝဲဘၣ်. အဃိဒီးအဝဲသ့ၣ်တဲဝဲဒၣ် ကိုယ်စိတ်နှစ်ဖြာ ကျန်းမာချမ်းသာကြပါစေ. ကိုယ်နဲ့စိတ်နှစ်ဖြာ ဝိညာဉ်ကိုသူတို့ကမသိဘူး, ဝိညာဉ်ကိုသူတို့ကမသိဘူး. အခီပညီဒ်သိး phone တဖျၢၣ်ကိညါပူၤ SIM card မ့ၢ်တအိၣ်နာ်က့န့ၣ် အ circuit body, အ circuit board ဒီးအ body န့ၣ် မၤတၢ်သ့, မၤတၢ်သ့အါကံလီၤ. ဘၣ်ဆၣ်သနာ်က့ဒီး ဆက်သွယ်လိာ်သးဒီး company တသ့ဘၣ်. ကဲ ပကလဲၤကွၢ်အသီတ slide ဖိနီၤ. အဝဲအံၤန့ၣ် မ့ၢ်ဝဲဒၣ် ကစၢ်ယွၤအတၢ်ဘၣ်တ့, ဝံၤဘီန့ၣ် ကစၢ်ယွၤတ့လီၤဃုာ်ဝဲဒၣ်ဒီး လၢမိၢ်က ကလူးအဂ့ၢ်အီၤန့ၣ် ပသရၣ်ဒိၣ်တဲလံအဃိဒီး ယတတဲအါလၢၤဘၣ်နီၤ. နီၢ်နီၢ်တခီတနံၤညါအံၤ တၢ်ဂ့ၢ်လၢယကတဲအီၤသ့ၣ်တဖၣ် သရၣ်ဒိၣ်တဲတနီၤဒီး သရၣ် Livingstone တဲကွံာ်တနီၤလံမ့ၢ်နီၤ. အိၣ်တ့ၢ်လီၤ, အိၣ်တ့ၢ်လီၤပက့ၤကျၢၤတံၢ်က့ၤသဘီလီၤ, တမ့ၢ်တၢ်အါအါလၢၤဘၣ်နီၤ. အဃိဒီးကလူးနီၤ, ကလူးဖဲပထံၣ်ဘၣ်ဝဲဒၣ် သၢဖုနီၤ, ကလူး လၢအါအါဂီၢ်ဂီၢ်အကျါန့ၣ်မ့ၢ်နီၤ, အဝဲသ့ၣ်တဖၣ်န့ၣ် ဒ်ပသရၣ်ဒိၣ် သိၣ်လိပှၤမိၢ်ကလံ, အဝဲသ့ၣ်န့ၣ်မ့ၢ်ဒၣ်လၢကဘၣ်စံးဘျုးကစၢ်ယွၤ, ဒီးမ့ၢ်ဒၣ်လၢကဘၣ်ကွၢ်ထွဲဝဲဒၣ် ယွၤအတၢ်ဘၣ်တ့ပှၤကညီသ့ၣ်တဖၣ်အဂီၢ်လီၤနီၤ. ဘၣ်ဆၣ်ကလူးအကျါတဖုလၢအမ့ၢ်ဝဲဒၣ် Lucifer, ခီဖျိလၢအထီဒါကစၢ်ယွၤအဃိဒီး ပထံၣ်ဘၣ်အတၢ်ကဲထီၣ်အသးနီၤ, ပကကွၢ်အသီတ slide ဖိနီၤ, ပကထံၣ်ဘၣ်အဝဲဒ်အံၤနီၤ, တၢ်ကဲထီၣ်အသးဒ်အံၤနီၤ. အဃိ ပှၤကညီန့ၣ် စးထီၣ်ဖဲန့ၣ်ကတည်းက အဝဲ အသးဒီးအနီၢ်ခိန့ၣ် လဲၤအိၣ်လၢ Lucifer အကိပူၤလံ, အဝဲအံၤန့ၣ်လီၤ. ဘၣ်ဆၣ်လၢယပၢ်အ spirit န့ၣ် အိၣ်ဒီးကစၢ်ယွၤဒံးလီၤနီၤ. အဝဲအံၤန့ၣ် တၢ်ဝဲအံၤ တၢ်ဂီၤဖိဝဲအံၤကွၢ်ဃာ်လီၤတံၢ်လီၤဆဲးနီၤ. Spirit လၢကစၢ်ယွၤန့ၣ် ဟဲအိၣ်သ့နီၤ, ကစၢ်ယွၤဟဲအိၣ်သ့, ဘၣ်ဆၣ်သနာ်က့ဒီး အခဲအံၤကယဲၢ်မ့ၢ် ခီဖျိလၢနီၢ်အံၤအူဒီးစီၤအၤဒၣ် တဒိကနၣ်ကစၢ်ယွၤကလုၢ်အဃိဒီး ပမ့ၢ်အဖိသ့ၣ်တဖၣ်လၢအလီၤစၢၤသ့ၣ်တဖၣ်န့ၣ် ပတၢ်အိၣ်မူန့ၣ်ဒ်အံၤလီၤ. အဝဲအံၤန့ၣ်မ့ၢ်ဒၣ်ပှၤလီၤ ကွၢ်ဃုာ်, ပမ့ၢ် body ဝဲအံၤဒီးပှၤလီၤ, သးဝဲအံၤဒီးပှၤလီၤနီၤ. အဃိဒီး တနံၤညါအံၤ သးဝဲအံၤန့ၣ် ဖဲအံၤအဆၢကတီၢ်န့ၣ် ကဟဲက့ၤဆူကစၢ်ယွၤအအိၣ်သ့, ကဒိကနၣ်မုၣ်ကီၤလံၢ်အကလုၢ်ဒီးသ့, အကစၢ်ဒၣ်ဝဲကပၢလီၤအသးစ့ၢ်ကီးသ့လီၤ. အဃိဒီး ပကကွၢ်အသီတ slide ဖိနီၤ. အဝဲအံၤန့ၣ် စးထီၣ်လၢ အဝဲဒိကနၣ်မုၣ်ကီၤလံၢ်အကလုၢ်, အဝဲအသးန့ၣ်ဒိကနၣ်မုၣ်ကီၤလံၢ်လီၤန့ၣ် လၢအံၤတပၤအသးသမူန့ၣ် ရ့လိာ်သးဒီးယွၤတသ့လၢၤဘၣ်အဃိဒီး သးသမူအံၤကဘၣ်လဲၤဆူလရာ်, ဒီးလၢအံၤတပၤပှၤကညီန့ၣ် အဝဲလဲၤဒၣ်ဒ်အတၢ်ကူၣ်တၢ်ဆး. အဃိတနံၤညါအံၤ ပှၤကညီသ့ၣ်တဖၣ်အတၢ်အိၣ်မူန့ၣ်အဝဲအံၤလီၤ. တနီၤနီၤကဲခရံာ်ဖိဒၣ်လဲာ် လဲၤဒ်ဒၣ်တၢ်ဒ်အံၤ အိၣ်ဝဲအါကံ. အဃိဒီးတနံၤညါအံၤ ပတဲလၢဘၣ်မနုၤအဃိပဖိပလံၤသ့ၣ်တဖၣ်တထူၣ်ဖျဲးလဲၣ်, ဘၣ်မနုၤအဃိတထူၣ်ဖျဲးလဲၣ်, အလီၢ်ကဒိၣ်မးလၢ ကဘၣ်သ့ၣ်ညါဝဲဒၣ်တၢ်သိၣ်လိဝဲအံၤလီၤတံၢ်လီၤဆဲး, အဝဲအံၤမ့ၢ်တၢ်အကါဒိၣ်လၢပဂီၢ်ဒိၣ်မးလီၤ. အဃိဒီးသးဝဲအံၤ အိၣ်ဝဲဒၣ်လၢမုၣ်ကီၤလံၢ်အတၢ်ပၢဖီလာ်ဒီး မုၣ်ကီၤလံၢ်တဲအီၤအသိးန့ၣ် အဝဲ control ဝဲဒၣ် body, ဘၣ်ဆၣ် body အီၤန့ၣ် ကအိၣ်ဝဲဒၣ်ဖဲန့ၣ် ခိၣ်နူာ်ကဟဲထီၣ်ခံကလုာ်, ခီဖျိလၢအီၣ်သ့ၣ်သၣ်လၢအဂ့ၤဒီးအအၢအဃိဒီး ခိၣ်နူာ်တကလုာ်န့ၣ် ကတဲဝဲဒၣ် တၢ်ဝဲအံၤန့ၣ် တဂ့ၤအဃိယတမၤဘၣ်. မ့ၢ်တဲနာ်က့ဝဲ တဂ့ၤအဃိယတမၤဘၣ်ဒီး အိၣ်မူဝဲအဂ့ၤကတၢၢ်နာ်က့, နဘၣ်သ့ၣ်ညါလၢအဝဲန့ၣ်အိၣ်လၢကစၢ်ယွၤအ area ပြင်ပ, ဒီးအဝဲအိၣ်လၢမုၣ်ကီၤလံၢ်အ area အကိးညါပူၤအဃိဒီး အသးသမူန့ၣ်ကလဲၤဆူလရာ်. အဝဲအံၤန့ၣ် ပကဘၣ်သ့ၣ်ညါအီၤလီၤတံၢ်လီၤဆဲးနီၤ. တနီၤနီၤဒ်န့ၣ် ဒ်မုၣ်ကီၤလံၢ် control အီၤအသိးဒီး တၢ်ဝဲအံၤတဂ့ၤနာ်က့သ့ၣ်ညါဝဲ, သ့ၣ်ညါဝဲဒီးမၤဝဲ. ပှၤသ့ၣ်တဖၣ်န့ၣ် လံာ်စီဆှံကိးဝဲဒၣ်လၢ ပှၤအၢပှၤသီ, မ့ၢ်ကပှၤတဖုန့ၣ်န့ၣ် လံာ်စီဆှံကကိးဝဲဒၣ်လၢ ပှၤတတီတလိၤ. အဃိဒီးအဝဲအံၤန့ၣ်မ့ၢ်ဝဲဒၣ် တၢ်ပနီၣ်ဖိတခါမ့ၢ်နီၤ, တၢ်ပနီၣ်ဖိတခါ. ကဲပကကွၢ်ကွၢ်အသီတ slide ဖိနီၤ. အသီတ slide ဖိန့ၣ် ဒ်သိးအအံၤလီၤနီၤ, အခီပညီ phone အ SIM card အဆက်အသွယ်တအိၣ်လၢၤဘၣ်. အခီပညီ Samsung ထုးထီၣ်လၢကိရံယါ ဝဲက့ၤစိာ်လၢကီၢ်ပယီၤလံ, အ SIM card အဝဲအံၤနသူအီၤတသ့လၢၤဘၣ်. အိၣ်ဒၣ်အကစၢ်ကထုးထီၣ်ဒီးကတၢၢ်ကွံာ်ဝဲ အသဘောသဘာဝအဝဲန့ၣ်လီၤ. Phone ဝဲအံၤန့ၣ် အိၣ်လၢမတၤအစုပူၤလဲၣ်, အိၣ်လၢပှၤလၢအပှ့ၤအီၤတဂၤအစုပူၤလီၤ. တအိၣ်လၢ company အစုပူၤလၢၤဘၣ်, အိၣ်လၢပှၤလၢအပှ့ၤအီၤတဂၤအစုပူၤဒီး ကွၢ်တၢ်မၤအီၤတ အဝဲကဘၣ်လီၤ. အဃိဒီးပတၢ်အိၣ်မူန့ၣ် လၢပတုၤလၢမုၣ်ကီၤလံၢ်အစုပူၤအဃိန့ၣ် တနံၤညါအံၤ ကွၢ်လၢမုၣ်ကီၤလံၢ်မၤပှၤ ပမုၣ်ကီၤလံၢ်စ့ၢ်ကီးမ့ၢ်ဝဲဒၣ် ကလုာ်လၢ ပသရၣ်ဒိၣ်သိၣ်လိပှၤလံ, အဂံၢ်ဆူၣ်န့ၢ်ပှၤ, ပမၤအီၤမနုၤမးတနၢၤဘၣ်. ပမၤမုၣ်ကီၤလံၢ်နၢၤဒၣ်လၢ ပှၤလၢအဂံၢ်ဆူၣ်န့ၢ်အီၤလၢအမ့ၢ်ဝဲဒၣ်ယွၤအဃိလီၤ. လၢပဂံၢ်ပဘါန့ၣ်ပမၤလံတန့ၣ် တနၢၤဘၣ်, ပမၤအီၤတသ့စ့ၢ်ကီးဘၣ်နီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဒိလီၤနီၤ. ကဲပကကွၢ်အသီတ slide ဖိနီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ဂီၤတခါနီၤ, လၢခါမ့ၢ်စဲးကဲးစ့ၢ်ကီးပကတဲဘၣ်လီၤ တၢ်ဂ့ၢ်ဝဲအံၤလီၤနီၤ. ပှၤကညီန့ၣ်အိၣ်ဖျဲၣ်လီၤ မ့ၢ်တၢ်တဲဘၣ်ဖိအဃိဒီး အဝဲ အဆက်အသွယ်ပြတ်ဒီးကစၢ်ယွၤလၢတၢ်ဖီခိၣ်နီၤ. အဃိဒီးတုၤဒၣ်လဲာ်တဲဝဲဒၣ် ကစၢ်ယွၤမ့ၢ်တအိၣ်ဝဲ, ကစၢ်ယွၤမ့ၢ်အိၣ်ဘၣ်မနုၤတထံၣ်ပတၢ်ကီတၢ်ခဲလဲၣ်နီၤ. အဝဲသ့ၣ် အိၣ်ဖျဲၣ်လီၤကတည်းကမ့ၢ်တၢ်ဒဲးဘးဖိအဃိ အိၣ်ဒၣ်လၢမုၣ်ကီၤလံၢ်အတၢ်ပၢဖီလာ်အဃိဒီး ကဘၣ်လဲၤဆူလရာ် အဆၢကတီၢ်မ့ၢ်ဘၣ်နီၤ, ကဘၣ်လဲၤဝဲဒၣ်ဆူလရာ်လီၤ. တမ့ၢ်လၢမ့ၢ်တမၤတၢ်ဒဲးဘးနီတမံၤနာ်က့ဒီး မ့ၢ်တၢ်ဒဲးဘးဖိအဃိဒီး အဝဲကဘၣ်လဲၤဆူလရာ်နီၤ. ဒီးတဘျီဃီန့ၣ် မုၣ်ကီၤလံၢ်န့ၣ်နီၤ, ပမ့ၢ်ကွၢ်လၢ 1 ယိၤဟၣ်အဆၢဒိၣ် 3 အဆၢဖိ 8 ဖဲန့ၣ်, မုၣ်ကီၤလံၢ်န့ၣ် လဲၤဆူကစၢ်ယွၤအအိၣ်ဒီးတဲဝဲဒၣ်, နသးမၤဒ်လဲၣ်. ပှၤလၢနတ့လီၤ အခဲအံၤဒိကနၣ်ယကလုၢ်လံ. အဃိန့ၣ်ကဘၣ်လဲၤဆူလရာ်ဒီးယၤလီၤ. နမ့ၢ်တမၢအလဲၤအခဲအံၤန့ၣ် မ့ၢ်အိၣ်မူဒံးအခါန့ၣ် ကဘၣ်ကွၢ်ဆၢၣ်မဲာ်ဝဲဒၣ်တၢ် ပထံၣ်ဘၣ်လၢ ကလၤတံအဆၢဒိၣ် 5 အဆၢဖိ 19 တုၤလၢ 21 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် စၤဒံ အခီပညီ 16 ခါ, 16 ခါန့ၣ် နမ့ၢ်ပိုင်းက့ၤအီၤလွံၢ်ခါ လွံၢ်ခါ လွံၢ်ခါန့ၣ် အိၣ်ဝဲဒၣ်လွံၢ်ဘျီနီၤ. လွံၢ်ခါမ့ၢ်ဝဲဒၣ်တၢ်ဖှီၣ်တၢ်ယာ်, ဒီးလွံၢ်ခါန့ၣ်ဒုးကဲထီၣ်ပှၤတၢ်ဆူးတၢ်ဆါ, ဒီးလွံၢ်ခါန့ၣ်ဒုးကဲထီၣ်ဝဲပှၤတၢ်ဆိၣ်အၢ, ဒီးလွံၢ်ခါန့ၣ် အဝဲဒုးကဲထီၣ်ဝဲဘၣ် ယွၤအတၢ်သးထီၣ်. အဃိဒီးပှၤကညီတဂၤန့ၣ် ပကွၢ်အတၢ်အိၣ်မူဝဲအံၤန့ၣ် မုၣ်ကီၤလံၢ်န့ၣ် လဲၤဆူကစၢ်ယွၤအအိၣ်ဒီးတဲအီၤ, ကဲနကမၤဒ်လဲၣ်, နမ့ၢ်ကစၢ်ယွၤလၢအကဘၣ်စံၣ်ညီၣ်တၢ်, နမ့ၢ်ကစၢ်ယွၤလၢအကဘၣ်စံၣ်ညီၣ်တၢ်အဃိန့ၣ် အခဲအံၤ နကစံၣ်ညီၣ်ယၤအသိးန့ၣ် နဘၣ်စံၣ်ညီၣ်အဝဲလီၤ. ပှၤကညီလၢနတ့လီၤလီၤ. အခီပညီယပာ်လီၤ, ပပာ်ကိးဂၤဒဲးလီၤ. တၢ်တမံၤ မ့ၢ်သံကဘၣ်လဲၤလၢလရာ်, ခံမံၤတမံၤ တသံဒံးအခါန့ၣ် ကဘၣ်ကွၢ်ဆၢၣ်မဲာ် တၢ်ဖှီၣ်တၢ်ယာ်, တၢ်ဆူးတၢ်ဆါ, တၢ်ဆိၣ်အၢ, ဒီးယွၤအတၢ်သးထီၣ်လီၤ. နကဘၣ်စံၣ်ညီၣ်, ကစၢ်ယွၤဒိကနၣ်ဝဲဒၣ်, ဒိကနၣ်ဝဲဒၣ်ဝဲတဲဝဲဒၣ် ဂ့ၤလံ ယတစံၣ်ညီၣ်ဘၣ်, ဘၣ်ဆၣ်လၢအဝဲကဘၣ်တူၢ်ဘၣ်တၢ်အဂီၢ် ယကဟဲလီၤတူၢ်ဒီး ယကမၤထူၣ်ဖျဲးအီၤ. ပကကွၢ်အသီတ slide နီၤ, အဝဲအံၤခရံာ်အိၣ်ဖျဲၣ် တမ့ၢ်ဒံးဘၣ်ဖိ က့ၤဆိက့ၤ အဝဲအံၤ အဝဲအံၤန့ၣ်မ့ၢ်ဝဲဒၣ်ခရံာ်အိၣ်ဖျဲၣ်လီၤ. မုၣ်ကီၤလံၢ်န့ၣ်လဲၤတဲဝဲဒၣ်ကစၢ်ယွၤလၢ နမ့ၢ်စံၣ်ညီၣ်ကီၢ်အဃိ, ဒ်နကစံၣ်ညီၣ်ယၤအသိးန့ၣ် နကဘၣ်စံၣ်ညီၣ်, ဘၣ်ဆၣ်ကစၢ်ယွၤဒိကနၣ်ဝဲ မ့ၢ်လံ ပှၤကညီဒုး လဲၤပိာ်မုၣ်ကီၤလံၢ်အခံလံအဃိဒီး မၤတဘၣ်လၢၤဘၣ်. ဒ်မုၣ်ကီၤလံၢ်ဟဲစွဲအီၤတရါအသိး ယကဘၣ်မၤလီၤ. အဃိဒီးကစၢ်ယွၤအဲၣ်ပှၤတုၤဒၣ်လဲာ်, ဆိကမိၣ်လီၤတံၢ်လီၤဆဲးနီၤ, အဲၣ်ပှၤနီၤ, အဲၣ်ပှၤ ယတစံၣ်ညီၣ်အီၤဘၣ်နီၤ, လၢအဝဲကဘၣ်တူၢ်တၢ်န့ၣ် ယကဟဲလီၤတူၢ်ဒၣ်ယဲနီၤ, ဒ်သိးအဝဲကထူၣ်ဖျဲးဒၣ်ဝဲတက့ၢ်. အဝဲအံၤမ့ၢ်ဝဲဒၣ်ခရံာ်အိၣ်ဖျဲၣ်လီၤ. ကစၢ်ယွၤအဲၣ်ပှၤထဲလဲၣ်နီၤ. တၢ်ဝဲပမ့ၢ်နၢ်ပၢၢ်လီၤတံၢ်လီၤဆဲးဒီး ယဆိကမိၣ်ကစၢ်ယွၤအဂီၢ် ပတပျံၤတၢ်ဘၣ်လဲၣ်နီၤ. ယဆိကမိၣ်ကစၢ်ယွၤအဂီၢ် ပဆၢတဲာ်ဒူဒူဘူၣ်စ့ၢ်ကီးလီၤ. ပသးတကဒံကဒါစ့ၢ်ကီး, ပနာ်မတၤမတၤ, ယနၢ်ပၢၢ်လၢပကသ့ၣ်ညါအီၤလီၤတံၢ်လီၤဆဲးလီၤ. အဝဲအံၤမ့ၢ်ဝဲဒၣ် Christmas နီၤ. ဒီးဟံးဝဲဒၣ်ပတၢ်ဒဲးဘး, ပကကွၢ်အသီတ slide နီၤ. အအံၤတခါဒ်ယတဲဒီးမံမီနီၤ, အဝဲအံၤနီၤ, အဝဲဟံးဝဲဒၣ်ပတၢ်ဒဲးဘးဝဲန့ၣ်, ပတၢ်ဒဲးဘးလၢပကဘၣ်တူၢ်န့ၣ် အဝဲဘၣ်တူၢ်ဝဲဒၣ်တံၢ်ဧါ, တၢ်ဖှီၣ်တၢ်ယာ်အလီၢ်န့ၣ်တူၢ်ဝဲ, တၢ်ဆူးတၢ်ဆါအလီၢ်တူၢ်ဝဲ, တၢ်ဆိၣ်အၢလီၤထီၣ်ဝဲလၢထူၣ်စုညါအလိၤ, ဒီးယွၤတၢ်သးထီၣ်အဂီၢ်န့ၣ် အဝဲဘၣ်ဂၢ်လီၤအသွံၣ်, ဘၣ်ဟ့ၣ်လီၤအသးသမူဒီး ဘၣ်တၢ်ခူၣ်လီၤကွံာ်အီၤသၢသီ, ဘၣ်ဆၣ်သၢသီပှဲၤထီၣ်ဒီး အဝဲမၤနၢၤဝဲဒၣ်တၢ်သံအဃိဒီး တနံၤညါအံၤပှၤလၢအစူၢ်က့ၤနာ်က့ၤအီၤန့ၣ်, လၢနစူၢ်က့ၤနာ်က့ၤခရံာ်အနံၤန့ၣ် တမ့ၢ်နတၢ်အိၣ်မူဝံၤဘၣ်နီၤ. အဝဲဃုထၢနၤလၢတၢ်ဂီၤတဘ့ၣ်အံၤလၢကဘီက့ၤနသး, ပသးန့ၣ်မတၤမၤဘီတန့ၢ်. အဃိန့ၣ် ကဘီပသးအဂီၢ်န့ၣ် အဝဲတဲဝဲဒၣ် ပှၤအလီၢ်လံၤန့ၣ် ဝံသးစူၤပျၢ်ထီလၢထူၣ်စုညါအလိၤ, ပှၤအလီၢ်လံၤပတပျၢ်ထီန့ၣ် တၢ်ကီလၢ ကစၢ်ယွၤအဲၣ်ဒိးဘီဘၣ်ဘီဘၣ်တသ့ဘၣ်န့ၣ် အဝဲအံၤပပြဿနာလီၤ. ပတဲလၢပတထူၣ်ဖျဲးဘၣ်. အဃိပတံၤပသကိးသ့ၣ်တဖၣ် တဲလၢဘါယွၤလီၤ, ဟဲကနၣ်လံာ်စီဆှံလီၤ, က့ၤဒီးအ့ၣ်လိာ်အသးလၢဟံၣ်လီၤ, က့ၤဒီးအိၣ်ဒၣ်အီၣ်တၢ်လီၤ. ခီဖျိလၢတၢ်သိၣ်လိဝဲအံၤအဃိဒီး တဘျုးဂၤလံနီၤ, မၤန့ၢ်တၢ်ထူၣ်ဖျဲးမ့ၢ်နီၤ, မၤန့ၢ်တၢ်ထူၣ်ဖျဲး. အခီပညီ တမ့ၢ်လၢပနာ်တၢ်ဒီးပဝံၤဖဲန့ၣ်ဘၣ်. ပနာ်တၢ်အဃိန့ၣ် ပကဲထီၣ်က့ၤ ခရံာ်အတၢ်, ပှ့ၤက့ၤပှၤဝံၤလံအတၢ်. အတၢ်အဃိန့ၣ် ကသူပှၤအဂီၢ်န့ၣ် ကဘၣ်ဘီပှၤဒံးမး, ကသူပှၤအဂီၢ် ပဘၣ်လီၤ training ကိးနံၤဒဲးဒံးမးနီၤ. ပမ့ၢ်ကသူပှၤဒီးကဘီပှၤအဂီၢ်န့ၣ် ပှၤအလီၢ်လံၤတခါန့ၣ် ပမ့ၢ်တတီၣ်ထီၣ်လၢထူၣ်စုညါအလိၤန့ၣ် အဝဲဘီပှၤတသ့ဘၣ်နီၤ. ပကကွၢ်အသီတ slide ပကသ့ၣ်ညါနီၤ, အသီတ slide နီၤ. အဝဲအံၤန့ၣ်မ့ၢ်က လၢ အသီတ slide ဖိမး, အသီတ slide, အဝဲအံၤန့ၣ် ခီဖျိလၢ ကစၢ်ခရံာ်ဟဲလီၤတူၢ်တၢ်ဒီး ပစူၢ်က့ၤနာ်က့ၤအီၤအဃိန့ၣ် တၢ်တခါအံၤန့ၣ်ကွၢ်လီၤတံၢ်လီၤဆဲးနီၤ. ခီဖျိလၢခရံာ်အဃိ, ခီဖျိလၢခရံာ်အဃိ ပ spirit န့ၣ် က့ၤရ့လိာ်ဘၣ်က့ၤဒၣ်အသးဒီးယွၤဒီး ပတလဲၤဘၣ်ဆူလရာ်လၢၤဘၣ်. ဘၣ်ဆၣ် ပ soul ဒီးပ body န့ၣ် မ့ၢ်ဒ်ဒၣ်အလီၢ်လံၤဒီး အိၣ်ဒ်ဒၣ်လၢမုၣ်ကီၤလံၢ်အစုပူၤလီၤ. အဝဲအံၤပကဘၣ်သ့ၣ်ညါနီၤ. အဃိဒီး ပမ့ၢ်အဲၣ်ဒိးထူၣ်ဖျဲးလၢတၢ်ဝဲအံၤတခါန့ၣ် ကစၢ်ယွၤခိးဒၣ်ပှၤလၢ ယဖိဧၢ ဟ့ၣ်ယၤနသး, ယဖိဧၢ ပျၢ်ထီၣ်နသးလၢအတၢ်အဲၣ်ဟီၣ်ခိၣ်သ့ၣ်တဖၣ်အံၤလၢထူၣ်စုညါအလိၤန့ၣ်, အခါပဘၣ်မၤ, အအံၤတခါကစၢ်ယွၤတမၤန့ၢ်ပှၤဘၣ်. ဘၣ်မနုၤလဲၣ်, ပ mind ပ will ပ emotion န့ၣ် အဝဲဟ့ၣ်ဃာ်ပှၤ free choice လီၤ. အဝဲဟ့ၣ်ဃာ်ပှၤ free choice အဃိန့ၣ် အအံၤတခါန့ၣ် ပလဲၤဃ့ဘါထုကဖၣ်တၢ်နာ်က့ တန့ၢ်ဘၣ်. အအံၤတခါန့ၣ် ပကစၢ်ဒၣ်ဝဲအခဲအံၤ အဝဲအံၤတခါန့ၣ် ပှၤကိးလၢတၢ်ပီၢ်ယၢ်လီၤက့ၤသးန့ၣ် တၢ်ဝဲအံၤလီၤ. တၢ်ပီၢ်ယၢ်လီၤက့ၤသးန့ၣ် တၢ်အလီၢ်လံၤ မ့ၢ်ကအယၣ်ဖိတဒ်သိးဘၣ်နီၤ, အခဲအံၤက့ၤကဲထီၣ်ဝဲဒၣ်အသူ, ဒီးအသူခံခါအံၤန့ၣ် အဝဲအံၤပှၤအလီၢ်လံၤနီၤ. ကဲ ပကကွၢ်အသီတ slide န့ၣ်, အဝဲအံၤကစၢ်ယွၤဃ့မၢပပျၢ်ထီၣ်လၢထူၣ်စုညါအလိၤ, ဒီးပကကွၢ်အသီတ slide, ပျၢ်ထီၣ်လံ, စးထီၣ်လၢပပျၢ်ထီကွံာ် ပှၤအလီၢ်လံၤလၢထူၣ်စုညါအလိၤဝဲန့ၣ်, ပ spirit န့ၣ် ကလီးသဲ ဆၢဒိၣ် 3 ဆၢဖိ 3 န့ၣ် တဲဝဲဒၣ် ကစၢ်ယွၤပာ်ခူသူၣ်ဃာ်အီၤ လုံးဝ မုၣ်ကီၤလံၢ်ဟဲမၤဘူးတန့ၢ်လၢၤဘၣ်နီၤ. မ့မ့ၢ်ပ soul အဝဲအံၤအီၤန့ၣ် ကစၢ်ယွၤပာ်ဘၢအီၤလၢအဒံးဆှံဒီး ထါစံးထီၣ်ပတြၢၤ 91 အဆၢဖိ 4 န့ၣ် တဲဝဲဒၣ် ပာ်ဘၢယသးလၢ နဒံးဆှံဖးလၢ်. ဘၣ်ဆၣ် ပသးအီၤန့ၣ် ပသးမ့ၢ်အိၣ်လၢကစၢ်ယွၤအဘဲဂၤလၢပပျၢ်ထီအခါန့ၣ် အဝဲကပာ်ဘၢပှၤလၢအဒံးဆှံဖးလၢ်သပှၢ်ကတၢၢ်လီၤ. ဘၣ်ဆၣ်ပသးအီၤန့ၣ် မ့ၢ်ပာ်လၢမုၣ်ကီၤလံၢ်အဘဲဂၤန့ၣ် အဝဲကအီၣ်ဃိဒီးအဒံးဆှံလီၤ. အဝဲကအီၣ်ဃိဒီးအဒံးဆှံဒီး ပဟးထီၣ်က့ၤသ့လီၤ. ဒ်န့ၣ်အသိးလီၤ ပ body အဝဲ ပမ့ၢ်ကွၢ်လၢထါစံးထီၣ်ပတြၢၤ 17 အဆၢဖိ 7 န့ၣ် တဲဝဲဒၣ် ပာ်ဃာ်ဝဲလၢအစုအကိးညါပူၤဒီးတၢ်လၢကစၢ်ယွၤဟ့ၣ်ဃာ်ပှၤသ့ၣ်တဖၣ်စ့ၢ်ကီး ပမ့ၢ်ကွၢ်လၢထါစံးထီၣ်ပတြၢၤ 37 အဆၢဖိ 4 န့ၣ် တဲဝဲဒၣ် ယွၤအကလုၢ်စီဆှံသ့ၣ်တဖၣ် သူၣ်ဒဲဝးတရံး ဒီးမ့ၣ်အူအဂၢၢ်သ့ၣ်တဖၣ်နီၤ. အဝဲအံၤ ယနၢ်ဟူ ပကီၢ်နၢၤမၤတ့ၢ်တၢ် ပသရၣ်ဝါဝါဒဲးအုၣ်သးနီၤ, သးစံးဒံးဂၤ တမျၢ်ဟဲဒိသးဟံၣ်န့ၣ် တဲဝဲဒၣ် ဟဲဃုသးဟံၣ်တဘၣ်ဘၣ် တဲတမျၢ်နီၤ. အခီပညီကစၢ်ယွၤဒီသဒၢတၢ်, ကစၢ်ယွၤဒီသဒၢတၢ် အဝဲအနီၢ်ကီၢ်နီၤ, အဝဲအနီၢ်ကီၢ်နီၤ. အဃိဒီး အအံၤနီၤ ပသးသမူတခါဒ်န့ၣ် လ့ၤတက့ၢ်အိၣ်လၢအန့ၣ် တုၤပပျၢ်ထီၣ်ပသးလၢထူၣ်စုညါအလိၤ အဃိဒီးအဝဲတဲဝဲဒၣ်နီၤ ထါစံးထီၣ် မ့ၢ်ကလၤတံ အဆၢဒိၣ် 5 အဆၢဖိ 24 လံဒီးတဲဝဲဒၣ် ပ ပျၢ်ထီၣ်, ပျၢ်ထီၣ်, ပျၢ်ထီၣ်န့ၣ် အဝဲအဲၣ်ဒိးတဲ ဘၣ်မနုၤအဃိလဲၣ်. ယမ့ၢ်တပျၢ်ထီၣ်ကဘၣ်မနုၤလဲၣ်. နမ့ၢ်တပျၢ်ထီၣ်ကစၢ်ယွၤမၤတၢ်တသ့ဘၣ်. တုၤနပျၢ်ထီၣ်ဒ်အံၤန့ၣ် ကွၢ်တၢ်ဂီၤဝဲအံၤန့ၣ် နၤန့ၣ်နအိၣ်လၢကစၢ်ယွၤအ area အကိးညါပူၤဒီးနအိၣ်လၢမုၣ်ကီၤလံၢ်အ area ပြင်ပ. အဝဲန့ၣ် ကဲပကကွၢ်ဒီးအသီတ slide ပူၤ, ကဲ ဖဲပှၤမံသပ့ၤအဖၢမုၢ်ဒီး အဒုၣ်အဒါတဂၤဟဲဖှံလီၤနီၢ်ဆံးစၢ်လၢဘူကျါ ဒီးက့ၤက့ၤဝဲအသိးန့ၣ် ဖဲပသးသပ့ၤ, ဖဲပသးသပ့ၤန့ၣ် ပှၤလီၢ်လံၤန့ၣ် ဟဲက့ၤလီၤက့ၤလီၤ. ဘၣ်သ့ၣ်ညါနီၤ, ကဲပကကွၢ်အသီတ slide ပူၤနီၤ. ဖဲပသးသပ့ၤန့ၣ် ပှၤလီၢ်လံၤဟဲက့ၤက့ၤလီၤ. ပှၤလီၢ်လံၤဟဲက့ၤလီၤ, ဟဲက့ၤက့ၤလီၤ. ပမ့ၢ်သံဒ်ပတလဲၤဆူလရာ်လၢၤဘၣ်. ဘၣ်မနုၤလဲၣ် ခီဖျိလၢခရံာ်အဃိ, ပသးသမူဝဲဒ်စိတ်ချလံ. ဘၣ်ဆၣ် ဖဲပသးသပ့ၤလီၤအသးလၢ ယကဘၣ်ပျၢ်ထီလၢထူၣ်စုညါအလိၤန့ၣ် ပသးသပ့ၤတဘျီဃီန့ၣ် ပှၤလီၢ်လံၤန့ၣ် အအံၤဟဲက့ၤဝဲလီၤနီၤ. ဒီးဝံသးစူၤအသီတ slide ဖိနီၤ. ပမ့ၢ်က့ၤပျၢ်ထီဒီး ပကမ့ၢ်တၢ်ဒ်အံၤလီၤ. အိ တနံၤညါအံၤ နအဲၣ်ဒိးထူၣ်ဖျဲး နတအဲၣ်ဒိးထူၣ်ဖျဲးန့ၣ် တုၤပစူၢ်က့ၤနာ်က့ၤတၢ်ဝံၤအလီၢ်ခံန့ၣ် သးအသီအိၣ် သးအလီၢ်လံၤအိၣ်, နီၢ်ခိအသီအိၣ် နီၢ်ခိအလီၢ်လံၤအိၣ်. နီၢ်ခိအလီၢ်လံၤန့ၣ် အဝဲအိၣ်ဒၣ်တၢ်အီၣ်တၢ်အီဒီး တၢ်မၤကမၣ်မုၣ်ကမၣ်ခွါလီၤ. နီၢ်ခိအသီလၢအမ့ၢ်ဝဲဒၣ် ယွၤအတၢ်လုၢ်ဟံၣ် ဒီးယွၤအသးအိၣ်လၢပူၤ, နသးဟံးဖဲလဲၣ်တခါလဲၣ်. နမ့ၢ်သးဟံးနီၢ်ခိအသီန့ၣ် နီၢ်ခိအလီၢ်လံၤ ပျၢ်ထီလၢထူၣ်စုညါ, အဝဲအံၤမ့ၢ်တၢ်ခွဲးတၢ်ယာ်ဖးဒိၣ်လီၤ. ဒီးသးအသီန့ၣ် တဲဝဲဒၣ် ယွၤအသးအိၣ်လၢအပူၤဒ်သိး ပမူထွဲဝဲဒၣ်ကစၢ်ယွၤအကလုၢ်ကထါလံာ်စီဆှံဝဲအံၤကန့ၢ်, ဒီးမ့မ့ၢ်သးအလီၢ်လံၤန့ၣ် မွဲကပသရၣ်ဒိၣ်တဲဝဲလံ ဝံယံးရမံယၤ 17 အဆၢဖိ 9 န့ၣ် အၢဝဲဒၣ် ဒီးလံၣ်အီၣ်လီအီၣ်တၢ်ဒိၣ်မး. အဃိဒီး ပကအိၣ်မူလၢသးဖျဲးတဖျၢၣ်လဲၣ်. အဝဲ ကစၢ်ယွၤတဲဝဲဒၣ် ဟ့ၣ်ဃာ်ပှၤထူၣ်စုညါတဘိလၢပပျၢ်ထီအီၤသ့ဒီး အဃိဒီးပမ့ၢ်ပျၢ်ထီဒ်အံၤန့ၣ် ပတၢ်အိၣ်မူန့ၣ်ကကဲထီၣ်ဒ်အံၤ. ပကလဲၤကွၢ်အသီတ slide ဖိနီၤ. အကကၠီၣ်ကွံာ်အီၤဖိမုၣ် ကၠီၣ်ကွံာ်, အသီ အသီ အသီ, ကဲ အဝဲအံၤနီၤ, တုၤပတတီၣ်ထီၣ်ပှၤအလီၢ်လံၤလၢထူၣ်စုညါအလိၤဘၣ်န့ၣ် ဒ်ပသရၣ်တဲမ့ၢ်က တၢ်ကပီၤဟဲဘီန့ၣ် အဝဲတၢ်ခံးန့ၣ် အဝဲအိၣ်ဝဲတမုာ်လၢၤဘၣ် တၢ်ကဃ့ၢ်လီၤ. ဘၣ်ဆၣ်တၢ်ခံးလၢအအဲၣ်ဒိးဃ့ၢ်န့ၣ် ဝဲပထုးဂၤ, ပထုးဂၤ အခီပညီပှၤအလီၢ်လံၤန့ၣ် ပစူၢ်က့ၤနာ်က့ၤခရံာ်အခါန့ၣ် အိၣ်ဒီးပှၤတမုာ်လၢၤဘၣ်. ဘၣ်ဆၣ်သနာ်က့ဒီး ခီဖျိလၢပထုးဂၤအီၤအဃိဒီး ပထုးဂၤအီၤန့ၣ် ဘၣ်ဒိဒၣ်ပှၤလီၤ. နကွၢ်စုလၢတၢ်ဖီခိၣ်ဝဲအံၤန့ၣ် ပှဲၤမးဒီးတၢ်သွံၣ်လီၤ. မ့ၢ်တၢ်မနုၤအဃိလဲၣ်. တၢ်လၢအကဘၣ်ပျဲလီၤဝဲဒ်သိးစုလၢတၢ်ဖီလာ်, တၢ်လၢအကြၢးပျဲလီၤဝဲန့ၣ် ပျဲလီၤစ့ၢ်ကီးလီၤ. တဘျီတဘျီန့ၣ်နီၤ တနံၤညါအံၤ ဒူၣ်ဖိထၢဖိတၢ်တဘၣ်လီၢ်ဘၣ်စးသ့ၣ်တဖၣ်န့ၣ် မ့ၢ်လၢတၢ်ဂ့ၢ်ဝဲအံၤလီၤ. ကစၢ်ယွၤမၤန့ၢ်ပှၤဝံၤခဲလၢာ်လံ. တၢ်လၢအလီၤပျၢ်လီၤန့ၣ် ပျၢ်လီၤကွံာ်အီၤ, ဟီၣ်ခိၣ်ပျၢ်လီၤကွံာ်အီၤ. တဘျီဘျီဆိၣ်အံၤ မုၣ်ကနီၤဖိသ့ၣ်တဖၣ်ဆိ အတၢ်အဲၣ်တီ အတၢ်ဒိၣ်တၢ်ဂ့ၤ အတၢ်လၢပှဲၤလၢတၢ်ခဲလၢာ်နီၤ. ဘၣ်ဆၣ်သနာ်က့ဒီး တစူၢ်က့ၤနာ်က့ၤတၢ်တခါန့ၣ် အဝဲအဲၣ်ဒိးထုးဂၤ အဝဲအဲၣ်ဒိးထုးဂၤန့ၣ် ကဲထီၣ်တၢ်ကီတၢ်ခဲဒ်သိး တၢ်ဂီၤလၢတၢ်ဖီခိၣ်ဝဲအံၤလီၤ. မ့ၢ်လိၣ်ပျၢ်လီၤန့ၣ် ပျၢ်လီၤ ကစၢ်ယွၤကဟ့ၣ်နၤအသီအဂၤန့ၣ်ဂ့ၤန့ၢ်န့ၣ် ခီဖျိလၢတနံၤညါအံၤ ပတပျၢ်ထီကွံာ်တၢ်အလီၢ်လံၤသ့ၣ်တဖၣ်အဃိန့ၣ် ဒ်တၢ်ဂီၤအံၤလီၤ. အဃိန့ၣ် တၢ်လၢပကဲထီၣ်ကစၢ်အဖိလံၤလံၤဘီန့ၣ် တၢ်လၢပကဘၣ်ပျၢ်ကွံာ်အီၤသ့ၣ်တဖၣ်န့ၣ် မ်ပသုတပာ်ကးလၢၤနီၤ မ်ပကပျၢ်ကွံာ် ပျၢ်ကွံာ်ဒၣ်ဝဲမ့ၢ်နီၤ. ကဲ ပကကွၢ်တၢ်ဂီၤအကတၢၢ်ဖိတခါနီၤ. တၢ်ဂီၤအကတၢၢ်ဖိတခါ အကတၢၢ်ဖိတ slide အဝဲအံၤနီၤ. အဝဲအံၤန့ၣ် တချုးလၢပအိၣ်လၢခရံာ်အပူၤအခါန့ၣ် ပအိၣ်ဒီးပလွဲၢ် ပအိၣ်ဒီးပတၢ်လၤကပီၤသ့ၣ်တဖၣ် အမျိုးမျိုးလီၤ. ဘၣ်ဆၣ်တုၤပမ့မ့ၢ်ပှၤလၢအအိၣ်လၢခရံာ်ပူၤ ပျၢ်ထီယၤလၢထူၣ်စုညါအပူၤဒီးပဟးထီၣ်ဒ်န့ၣ် ပမ့ၢ်က့ၤတၢ်တမံၤဃီလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. အဝဲအံၤမ့ၢ်ဝဲဒၣ် တနံၤညါအံၤအဂီၢ် တၢ်ဟ့ၣ်ခီဟ့ၣ်နီၤ ဖဲအပူၤကွံာ်တနွံ သရၣ်ဒိၣ်လဲၤဘါယွၤဒီးဟ့ၣ်ခွဲးဟ့ၣ်ယာ်ယၤအဃိ, ဒီးစံးဘျုးက့ၤသရၣ်ဒိၣ်ဒိၣ်မး, ဒီးယက့ၤကတဲာ်ကတီၤဒီးကစၢ်ယွၤမၢဝဲဒၣ်, ယမ့ၢ်တဲဘၣ်ယွၤပှၤဂီၢ်မုၢ်သ့ၣ်တဖၣ်လၢတၢ်ဂ့ၢ်ဖိဝဲအံၤအဃိဒီး, မ့ၢ်ဒၣ်တၢ်တဆံးတက့ၢ်ဖိဘၣ်ဆၣ်, မ့ၢ်တၢ်ထူၣ်ဖျဲးဖးဒိၣ်တခါ, ယနီၢ်ကစၢ်ဒၣ်ယထူၣ်ဖျဲးဒီးလၢ မုၣ်ကီၤလံၢ်တၢ်စၢဃာ်အကလုာ်ကလုာ်န့ၣ် မ့ၢ်လၢယနၢ်ပၢၢ်တၢ်သိၣ်လိဝဲအံၤအဃိ အသိးန့ၣ်ဒီး, တနံၤညါအံၤစ့ၢ်ကီး ယဟးဟ့ၣ်စ့ၢ်ကီးလၢပှၤကိးဂၤဒဲး ဒီးပှၤလၢအနၢ်ဟူဒီး မ့ၢ်အဲၣ်ဒိးဆီၣ်ထွဲလၢကစၢ် တၢတမံၤ ပနာ်ကစၢ်ယွၤ, ပကစၢ်ယ့ၣ်ၡူးခရံာ် ဒီးခံမံၤတမံၤန့ၣ် ပှၤလီၢ်လံၤ မ်ပကပျၢ်ထီအီၤကိးဆၢကတီၢ်ဒဲး, ပမံဘၣ်ပသးအခါန့ၣ် အဝဲဟဲက့ၤလီၤက့ၤလီၤ. အဝဲ ပသးပ့ၤနီၣ်ပသးအခါန့ၣ် ဟဲက့ၤလီၤက့ၤလီၤ. အလီၢ်အိၣ်ဒၣ်လၢပကဘၣ်ပျၢ်ထီအီၤလီၤ. အဝဲအံၤတခါန့ၣ် ကစၢ်ယွၤဟ့ၣ်ဃာ်ပှၤ free choice လီၤ, လွတ်လပ်စွာ ရွေးချယ်ခွင့် လီၤ. အဃိဒီး နကပာ်လၢနလိၤဧါ, နကပျၢ်ထီဧါ, နမ့ၢ်ပာ်ဒီး ဒ်သိးမ့ၢ်ကစုတခီလၢအပှဲၤဒီးတၢ်သွံၣ်အသိးလီၤ. အဝဲတအဲၣ်ဒိးအိၣ်နာ်က့ နယူၢ်ဃာ်အီၤဒီး အဝဲယူၢ်နၤအဂံၢ်စၢ်အဃိဒီး နဘၣ်ဒိဘၣ်ထံးသ့, နမ့ၢ်ပျၢ်လီၤအီၤဒ်စုလၢတၢ်ဖးလၢ်အသိး, နကမ့ၢ်ပှၤတဂၤလၢအထူၣ်ဖျဲးလၢတၢ်ကိးမံၤဒဲး, မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါလီၤပသးလၢကစၢ်ယွၤအကလုၢ်ကထါလၢအမ့ၢ်ဝဲဒၣ် ကလၤတံအဆၢဒိၣ် 5 အဆၢဖိ 24, အဝဲအံၤန့ၣ်မ့ၢ်ဝဲဒၣ်ဒုးနၢ်ပၢၢ်ပှၤတၢ်ဝဲအံၤလီၤ. တၢ်ဘျုး, ယွၤကဆိၣ်ဂ့ၤကလုၢ်ကထါ, မ့ၢ်အဲၣ်ဒိးသံကွၢ်, သံကွၢ်သ့, တၢ်သံကွၢ်မ့ၢ်တအိၣ်ဒီး ပဟ့ၣ်လီၤက့ၤတၢ်ဆၢကတီၢ်လၢ ပှၤပၢၤလီၢ်ဆ့ၣ်နီၤစုပူၤ.